ကဲ ကဲ ကဲ, ဂီၤနံၤဟါနၤလၢအဂ့ၤ သမူသကိး, ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ, ဟဲက့ၤတုၤလၢကီၢ်သူလ့ၤဝံၤလံ. အဝဲ အဲၣ်ဒိးဟ့ၣ်ခီဟ့ၣ်နီၤလိာ်သး, ပှၤဟးသံတၢ်ကိၢ်ကျါဒၣ်မ့ၢ်မၤဂ့ၤသးတမူတနီၤ, အဲၣ်ဒိးဟ့ၣ်ခီဟ့ၣ်နီၤလိာ်သးတၢ်ကစီၣ်ဖိ, တဆံးတက့ၢ် တကဲတမှဲန့ၣ်လီၤ. တၢ်ကစီၣ်ဖိကိးဝဲဒၣ်တဆၢဖိ ခံဆၢဖိ သၢဆၢဖိန့ၣ်လီၤ. တၢတၢတခါန့ၣ် အဝဲ သုးက့ဃုအပှၤဖီၣ်န့ၢ်ဝဲဒၣ်ပယီၤဃိးဂၤ, ပာ်ဃုာ်ဒီး ဗျူဟာမှူး အဂ့ၢ်န့ၣ်လီၤ. ခံခါတခါ အဝဲသုးက့ခံ ခးဝဲဒၣ် ပယီၤ အတၢ်က့ၤလီၤလၢကါသၢခိၣ်အဃိသတးန့ၣ် တၢ်ဘၣ်ဒိဘၣ်ထံးအိၣ်ဝဲဒၣ်အါအါဂီၢ်ဂီၢ်, ဒီး သၢခါတခါန့ၣ် မ့ၢ်ဝဲဒၣ် အဝဲ ဘၣ်ဃးဒီး TNLA အတၢ်ဒုးတၢ်ယၤအဂ့ၢ်အကျိၤန့ၣ်လီၤ. အဝဲဟဲက့ၤတုၤလၢကညီကီၢ်လံ, ကီၢ်သူလ့ၤအပူၤလံ. အဝဲတနံၤညါအံၤ တၢ်ကစီၣ်ဝဲန့ၣ် ယဟံးန့ၢ်လၢအကွဲးလီၤဒၣ်လၢမဟါတနံၤလံ. ကွဲးလီၤဒၣ်လၢ Salween Press အပူၤ, ကွဲးလီၤဒၣ်ဒ်လဲၣ်န့ၣ်, အဝဲပယီၤသုးလၢအဝဲန့ၣ် အိၣ်ဝဲဒၣ်လၢ အဲၣ်ဒူဧါ မ့ၢ်ဒ်သိးလၢသုးက့ဃုအကဝီၤ, ဒ်သိးလၢအကဟဲထီၣ်ဝဲဒၣ်အ စစ်ဆင်ရေး, လၢကဟဲဒုးဝဲဒၣ် ပကတဲ Cobra သုးကျိၤမ့ၢ်ဂ့ၤ, ဘီၣ်သိၣ်ဝါသုးကျိၤမ့ၢ်ဂ့ၤ, ဒီးသုး KNLA အသုးသ့ၣ်တဖၣ်ပာ်ဖှိၣ်လိာ်အသးန့ၣ် ဖဲဟဲဝဲအဆၢကတီၢ်န့ၣ် ဟဲဝဲဒၣ်လၢကျဲအဘိလီၤ. နာ်က့န့ၣ်ဟဲဝဲတဖျိဘၣ်. ဒီးဖဲလၢဟဲလၢကျဲအဆၢကတီၢ်န့ၣ် အဝဲမၤဝဲဒၣ်လၢတၢ်ကိၣ်, အဝဲကၤဝဲဒၣ်ဒီး BGF ကိးကၤ, ဒီးဟးဒိဝဲဒၣ်ဒ်သိးအဝဲသဝီဖိအကါတခိၣ်မ့ၢ်နီၤ. ဖဲန့ၣ်အဆၢကတီၢ်န့ၣ် အဝဲပှၤဟံးတၢ်ဘံၣ်တၢ်ဘၢ, ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲ ခီပညီတမံသမူဝဲဒၣ်ကါ, ဒီးအဝဲချုးန့ၢ်ဝဲဒၣ်န့ၣ်လီၤ. ဒီးလၢအဝဲချုးန့ၢ်ဝဲဒၣ်အကျါန့ၣ် အဝဲပာ်ဃုာ်ဝဲဒၣ်ဒီး သုးရ့ၣ်ခိၣ်တဂၤ, ဒီးအပှၤလၢ တၢ်ပှၤပိာ်သုးရ့ၣ်ခိၣ်ခံဝံၤဒီး ကမ့ၢ်သုးဒ့ခိၣ်ဧါမ့ၢ် ပကတဲသုးဆှံခိၣ်ဧါလၢနၢ်ပတီၢ်, လၢအကျါန့ၣ် ပာ်ဃုာ်စ့ၢ်ကီးဝဲဒၣ် ဗျူဟာမှူး တဂၤန့ၣ်လီၤ. ဒီးတၢ်ကစီၣ်ဝဲန့ၣ်ဟီဒီး ယဟံးန့ၢ်လၢ Salween Press အပူၤ, ဒီးဆူမဲာ်ညါဟီဒီးမ့ၢ် ပကတဲဒ်လဲၣ်န့ၣ် ကဆူၣ်ထီၣ်ဒ်လဲၣ်, ဒီးပယီၤန့ၣ် အဝဲဒ်သိးလၢပှၤကထံၣ်ကမၣ်လိာ်သးဒီး BGF အဂီၢ်, အဝဲန့ၣ်ခဲန့ၣ် ကၤထီၣ်ဝဲဒၣ် BGF ဆ့ကူဆ့ကၤသ့ၣ်တဖၣ်, ဒီးပကတဲလၢဟးမၤပံပိဘုဘှါဝဲဒၣ်တၢ်လၢ ဟီၣ်ကဝီၤဝဲန့ၣ်, ဒီးလၢအကျါန့ၣ် ခီဖျိလၢမၤပံပိတၢ်အဃိသတးန့ၣ် ပှၤကညီန့ၣ် တၢ်ဆဲးကျၢအိၣ်လီၤမ့ၢ်နီၤ. အဃိသတးန့ၣ် အဝဲပထံၣ်ဘၣ်လၢ အဝဲဃိးဂၤန့ၣ် ပှၤဖီၣ်န့ၢ်အီၤ, ဒီးပှၤလဲၤဆှၢအီၤတုၤဖဲလဲၣ်ဒီး ပှၤတသ့ၣ်ညါဘၣ်. နာ်က့ဟီဒီး တၢ်ကစီၣ်ဒီးတဖျါအီၤဒံးဘၣ်. နပနာ်တပှၢ်တၢၢ်လၢတယံာ်ဘၣ်ဒီးအဝဲ တၢ်ကစီၣ်န့ၣ် ကဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါ တၢတၢတခါ တၢ်ကစီၣ်တခါ လၢအမုာ်လၢကညီဖိအဂီၢ် လၢယအဲၣ်ဒိးပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ကစီၣ်ဒီးပယီၤကျိာ်ဒုးအိၣ်လံ, နတၢ်ကစီၣ်န့ၣ်တဘျုးသီလံ, ခီဖျိလၢအဝဲန့ၣ်န့ၣ် လဲၤတအိၣ်တၢ်တအိၣ်ဘၣ်အဃိသတးဒီး တထံၣ်ချုးဘၣ်န့ၣ်လီၤ. မ့ၢ်စဲးခံနၤအံၤဒီးကနၣ်သကိးမ့ၢ်နီၤ. အဝဲန့ၣ်တခါ, ဒီးဆူညါတခါ အဝဲယအဲၣ်ဒိးပာ်ဖျါထီၣ်က့ၤဝဲဒၣ်လၢ သုးက့ခံတၢ်ဒုးတၢ်ယၤကစီၣ်န့ၣ်လီၤ. သုးက့ခံတၢ်ဒုးတၢ်ယၤကစီၣ်န့ၣ် ဒ်သိးမဟါကိၣ်န့ၣ် ပှၤတနီၤနီၤတဲဝဲလၢပှၤမၤသကိးတၢ်ဒီးပယီၤဒ်လဲၣ်လဲၣ်, ဘၣ်ဆၣ်နာ်လၢကျဲကိၣ်တရံး ကျဲအါဘိအပူၤန့ၣ် ပတဲတသ့ခဲလၢာ်ဘၣ်မ့ၢ်နီၤ. နထဲတမံၤဒီးလၢတၢ်ကစီၣ်ပာ်ဖျါလံအဃိသတးဒီး ပကတဲဒၣ်လၢ ဒုးယၤဂ့ၢ်ဝီလိၤလိၤလီၤနီၤ. အဝဲန့ၣ်ပယီၤလၢအအိၣ်လၢသးဒီၣ်ကၠံသ့ၣ်တဖၣ်န့ၣ် က့ၤလီၤဝဲဒၣ်ဆူတီအူ, က့ၤလီၤဝဲဒၣ်ဖဲပကတဲငါမဲာ်ဆီမဲာ်အဆၢကတီၢ်န့ၣ် က့ၤလီၤဝဲဒၣ်ကါသၢခိၣ်, ဒီးဖဲလၢက့ၤလီၤဝဲဒၣ် ကါသၢခိၣ်အဆၢကတီၢ်န့ၣ် ဖဲန့ၣ်အခါန့ၣ် ပကတဲ သုးက့ခံပှၤဟူးဂဲၤဖဲန့ၣ်ဟီဒီးအိၣ်ဝဲဒၣ်သုးရ့ၣ်ယဲၢ်ပှၤန့ၣ်မ့ၢ်နီၤ, သုးရ့ၣ်ယဲၢ်ပှၤ ဒီးအဝဲန့ၣ်ပာ်ဖှိၣ်မၤသကိးဝဲဒၣ်ဒီး PDF ဒီးပာ်ဖှိၣ်မၤသကိးဝဲဒၣ်ဒီးပကတဲလၢ ပှၤတော်လှန်ရေး ပှၤပၢၢ်ဆၢတၢ်ဖိသ့ၣ်တဖၣ်, ဖဲလၢအဝဲန့ၣ်ကါက့ၤလီၤဝဲဒၣ်ယဲၢ်ခိၣ်, သၢခိၣ်အဆၢကတီၢ်န့ၣ် အဝဲခးဝဲဒၣ် ဒီးတၢ်ကစီၣ်ပာ်ဖျါဒၣ်လၢ ပယီၤန့ၣ် တၢ်ဘၣ်ဒိဘၣ်ထံးဒုးအိၣ်ဒီဒူၣ်မ့ၢ်နီၤ, နသံလီၤတံၢ်ပှ့ၤဂၤလဲၣ်, ဘၣ်ဒိလီၤတံၢ်ပှ့ၤဂၤလဲၣ်, အဝဲန့ၣ်ပှၤမၤန့ၢ်အီၤထဲလဲၣ်ဟီဒီး အဝဲတဖျါအီၤဒံးဘၣ်. နဆူမဲာ်ညါဒီး ပနာ်တပှၢ်တၢၢ်လၢ ကဖျါထီၣ်က့ၤဝဲဒၣ်တဆီတဆီန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ဂ့ၢ်တၢ်ကျိၤ ခံခါတခါ ယအဲၣ်ဒိးတဲဖျါထီၣ်န့ၢ်ဝဲဒၣ်ပုၢ်ဝဲၢ်သ့ၣ်တဖၣ်, တၢ်ကစီၣ်ဝဲန့ၣ်န့ၣ် အဝဲ ယဟံးန့ၢ်လၢ ခေတ်သစ် Media အပူၤနီၤ, အဝဲန့ၣ်န့ၣ် တၢ်ကစီၣ်ဒုးဟးထီၣ်ဒီဒူၣ်လံမ့ၢ်နီၤ, လၢပယီၤကျိာ်ဒုးအိၣ်လံ, နလၢကညီကျိာ်အီၤဒုးယတထံၣ်ဒံးဘၣ်. အဃိသတးန့ၣ်မ့ၢ်ဒၣ်တၢ်ဒုးသ့ၣ်ညါသု, ဒီးမ့ၢ်ဝဲဒၣ်တၢ်ဒုးသ့ၣ်ညါက့ၤပုၢ်ဝဲၢ် လၢအိၣ်လၢလီၢ်ကၠံသ့ၣ်တဖၣ် လီၢ်ဘူးသ့ၣ်တဖၣ် လၢကသ့ၣ်ညါထွဲဘၣ်ဝဲဒၣ်သုးက့တဘ့ၣ်တဘ့ၣ် အတၢ်ဟူးတၢ်ဂဲၤ တသ့ဖဲအသ့, ဒီးပ update အီၤလၢပနၢ်ပၢၢ်တမံၤမ့ၢ်နီၤ, လၢတၢ်ကစီၣ်ဖးဒိၣ်သ့ၣ်တဖၣ်ဟးထီၣ်, မ့မ့ၢ်တၢ်ကစီၣ်ဖးဒိၣ်သ့ၣ်တဖၣ်တဟးထီၣ်န့ၣ် ပတတဲနါစိၤဘၣ်, တၢ်ဂ့ၢ်တၢ်ကျိၤတနီၤနီၤန့ၣ် ပသ့ၣ်ညါတၢ်ကယၢၢ်, နခီဖျိလၢအဝဲန့ၣ်န့ၣ် တၢ်ကစီၣ်ဖးဒိၣ်ထးလီၤဒံးဘၣ်အဃိသတးန့ၣ်န့ၣ် ဒ်သိးအဝဲန့ၣ် သုတဘၣ်ဒိဝဲဒၣ်တၢ်ဘံၣ်တၢ်ဘၢ ဒီးသုတဘၣ်ဒိဝဲဒၣ်သုးဂ့ၢ်ဝီ ဒီးသုတဘၣ်ဒိစ့ၢ်ကီးဝဲဒၣ် ပကတဲဒုးယၤဂ့ၢ်ဝီ ကိးကပၤဒဲန့ၣ် အဝဲပကဘၣ်ပလီၢ်ပသးဒီးအဃိသတးန့ၣ် တၢ်ကစီၣ်သ့ၣ်တဖၣ်န့ၣ် ဟးထီၣ်လံ အဃိသတးန့ၣ် ပဒုးသ့ၣ်ညါဘၣ်က့ၤဝဲဒၣ် ပုၢ်ပဝဲၢ်မိၢ်ပၢ် သရၣ်သမါလၢအဝဲန့ၣ်န့ၣ် အဟ့ၣ်ဂံၢ်ဘါယၤ လၢတၢ်ကစီၣ်အဝဲန့ၣ်လီၤ. ဒီးလီၢ်ခံကတၢၢ်တခါ ယအဲၣ်ဒိးတဲဘၣ်ဃးလၢအဝဲန့ၣ်န့ၣ် TNLA အတၢ်ဒုးတၢ်ယၤ အဝဲသ့ၣ်တဖၣ်န့ၣ် ခီဖျိလၢ အပှၤလၢလီၢ်ခံအိၣ်အသနီ အဃိသတးန့ၣ်ဒီး အဝဲခဲန့ၣ် တၢ်ဒုးတၢ်ယၤန့ၣ် သူဝဲအပတီၢ်န့ၣ် ဖးထီညါ ဘၣ်မနုၤဃိလဲၣ်န့ၣ် အဝဲတၢ်လီၢ်တတီၤတတီၤ ဒ်သိးအဝဲ ဗျူဟာ မ့ၢ်ဂ့ၤ, ဒ်သိးပယီၤလၢအသုးရ့ၣ်ဖးဒိၣ်မ့ၢ်ဂ့ၤ, အိၣ်ဝဲဒၣ်အဆၢကတီၢ်န့ၣ် ဖဲလၢအဝဲကနုာ်လီၤဒုးဝဲဒၣ်အဆၢကတီၢ်န့ၣ် ပကတဲလၢပာ်ဖှိၣ်ထီၣ်လိာ်အသး, ဒီးအစှၤကတၢၢ်န့ၣ် ပတဲဒၣ်လၢတၢ်ကွဲးဝဲဒၣ်ပူၤန့ၣ် drone ဘ့ၣ် 50, drone ဘ့ၣ် 50 န့ၣ် ဆိကမိၣ်သးကွၢ် မ့ၢ်ထီၣ်လၢတၢ်ဖီခိၣ်ဒီး မ့ၢ်တ့ၢ်လီၤကျိချံပှၤသးန့ၣ် တမ့ၢ်လၢနအိၣ်ကချုးယံၤဘၣ်မ့ၢ်နီၤ. အဃိသတးဒီးမ့ၢ်ဝဲဒၣ်တၢ်ဂံၢ်ဆူၣ်ဖးဒိၣ်တခါ, ဒ်န့ၣ်အသိးဒီး အဝဲသူဝဲဒၣ်တၢ်ပီးတၢ်လီဝဲန့ၣ်, ဒီးအဝဲတဲဒၣ်လၢ ပှၤကွဲးဒၣ်တဂၤန့ၣ် တဲဒၣ်လၢ social media ဟးထီၣ်ဒီးပှၤဒိဝဲဒၣ်တၢ်ဂီၤဒီးတၢ်ကစီၣ်သ့ၣ်တဖၣ်န့ၣ် ဖျါထီၣ်ဝဲဒၣ်, ဒီးပှၤသ့ၣ်ညါဘၣ်အီၤန့ၣ်လီၤ. မ့တမ့ၢ်လၢ social media သ့ၣ်တဖၣ် ဟးထီၣ်န့ၣ် မတၤတဂၤမးပလဲၤတတုၤဘၣ်န့ၣ် ပတသ့ၣ်ညါဘၣ်. ခီဖျိလၢ social media ဟးထီၣ်အဃိသတးန့ၣ်ဒီး အဝဲ ပထံၣ်ဘၣ်အီၤ ဒီးပဖးဘၣ်အီၤ ဒီးပသ့ၣ်ညါဘၣ်အီၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢ ယအဲၣ်ဒိးပာ်ဖျါတခါ, လီၢ်ခံကတၢၢ် ယအဲၣ်ဒိးဟ့ၣ်ဂံၢ်ဘါက့ၤဒၣ်ပုၢ်ဝဲၢ် ဒ့မုၣ်ဒ့ခွါ ကညီဖိလၢ ကညီကီၢ် ကညီပူၤခဲလၢာ်ခဲဆ့ လၢပှၤပၢၢ်ဆၢတၢ်ဖိ အိၣ်လၢလီၢ်ကၠံမ့ၢ်ဂ့ၤ အိၣ်လၢလီၢ်ဘူးမ့ၢ်ဂ့ၤ, ဖဲပမ့ၢ်ဝဲဒၣ် ပှၤလၢအဘၣ်တၢ်ဆီၣ်တံၢ်မၤနၢၤအခါဒီး ပကသ့ၣ်နီၣ်က့ၤ ပှၤလၢအဘၣ်တၢ်ဆီၣ်တံၢ်မၤနၢၤအီၤစ့ၢ်ကီး, ဒီးဖဲလၢကညီဖိတဂၤဘၣ်ကီဘၣ်ခဲဆၢကတီၢ်န့ၣ် မ့ၢ်ဒၣ်ကညီဒီကလုာ်ဘၣ်ကီဘၣ်ခဲလီၤ. ဖဲလၢကညီဖိတဂၤမ့ၢ်အိၣ်ဒီးတၢ်ခွဲးတၢ်ယာ်န့ၣ် မ့ၢ်ဒၣ်ကညီဖိကိးဂၤဒဲးအိၣ်ဒီးတၢ်ခွဲးတၢ်ယာ်လီၤ. ပအိၣ်လၢလီၢ်ကၠံမ့ၢ်ဂ့ၤ ပအိၣ်လၢလီၢ်ဘူးမ့ၢ်ဂ့ၤ, ပနာ်သပှၢ်တၢၢ်လၢ အဝဲန့ၣ်န့ၣ် မုၢ်တနံၤပကထံၣ်လိာ်က့ၤပသးလၢပကီၢ်ဃံလၤဝဲအံၤအပူၤ, ကီၢ်ဃံလၤဝဲအပူၤ ကစၢၢ်ကလိလီၤ. မ့မ့ၢ်လၢ တမ့ၢ်တၢ်ပၢၤခိၣ်ပၢၤလၢ်ဘၣ်, သုးက့ယဲၢ်အပူၤ သုးက့ခံအပူၤ သုးက့သၢ, ဒ်မ့မ့ၢ်လၢကစၢၢ်ကျါပူၤဒုးအိၣ်ဒၣ်ထဲကစၢၢ်လီၤ. နလၢပျီပူၤဒုးအိၣ်, နမ့မ့ၢ်သုးက့ယဲၢ်ဟီဒုးအိၣ်ဒၣ်အါလၢကစၢၢ်ခိၣ်လီၤ. အဃိသတးဒီး ခါဆူမဲာ်ညါ ပကဟ့ၣ်ဂံၢ်ဘါလိာ်ပသး, ဆၢဂ့ၤဆၢဝါလိာ်ပသး, လၢပကထံၣ်လိာ်ပသးလၢပကီၢ်သဘျ့, ကီၢ်တၢ်စံးပာ်အပူၤ, ကလၢထီၣ်ပှဲၤထီၣ်ဝဲဒၣ် လၢပတၢ်မိၣ်န့ၢ်သးလီအသိးန့ၣ် မ့ၢ်ဝဲဒၣ်ကညီဖိကိးဂၤဒဲးအမူဒါ လၢပကဘၣ်မၤလီၤ. ပမ့ၢ်ပာ်ဒ့ၣ်ပာ်ကမၣ်လိာ်ပသးဒီယုၢ်, ပမ့ၢ်ဃုထံၣ်လိာ်ပတၢ်ကမၣ်, ဒီးပမ့ၢ်တဟ့ၣ်ဂံၢ်ဘါလိာ်ပသးန့ၣ် ပကတုၤဆူပကီၢ်ဃံလၤကီၢ်တၢ်စံးပာ်အပူၤန့ၣ် မ့ၢ်တၢ်လၢအယံၤအထီ, ဒီးမ့ၢ်တၢ်လၢအကၠီစုဒီးပဖီတၢၣ်ဖးဒိၣ်န့ၣ်လီၤ. မ်ကညီဖိကိးဂၤဒဲးကအိၣ်ဆူၣ်အိၣ်ချ့န့ၣ်တက့ၢ်. တၢ်ဘျုး.